နီၢ်သးဂံၢ်ဘါ လၢတဟါဘၣ်တဟါအဂီၢ်, တဂ့ၤ, နမ့ၢ်ပှၤလၢအလီၣ်ဖျါယွၤအလၤကပီၤ, ယကိာ်အဆၢဒိၣ် 1 အဆၢဖိ 12, ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒီးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုးလၢကစၢ်စံးပာ်ပှၤလၢအအဲၣ်အီၤတဖၣ်အဂီၢ်လီၤ. တဘျီဘျီပတၢ်အိၣ်မူ လီၤဂာ်ဒ်သိးစီၤယိၤသးဘၣ်တၢ်တ့နုာ်အီၤဆူထံပူၤအလီၢ်လံၤ, အိၣ်လၢတၢ်ဘူးကတီၢ် အတၢ်မုၢ်လၢ်တအိၣ်ဘၣ်တဂၤန့ၣ်လီၤ. စီၤယိၤသးဖဲလၢအအိၣ်လၢတၢ်ပူၤမ့ၢ်ဂ့ၤ, အိၣ်လၢဃီၣ်ပူၤမ့ၢ်ဂ့ၤ, အဝဲအသးကလီၤဘှံးသပှၢ်ကတၢၢ်လီၤ. ဘၣ်ဆၣ်ကစၢ်ယွၤအိၣ်ဒီးအတၢ်တိာ်ပာ် လၢကကဲထီၣ်ဘၣ်ကီၢ်အဲၤကူပတူးအစီၤပၤခံဂၤတဂၤန့ၣ် တမ့ၢ်လၢအဝဲစ့ၢ်ကီးကသ့ၣ်ညါဝဲဒၣ်ဘၣ်. လၢပတၢ်ကီတၢ်ခဲတဖၣ်အလီၢ်ခံန့ၣ် ကစၢ်ယွၤအတၢ်တိာ်အိၣ်လီၤတံၢ်သပှၢ်ကတၢၢ်လီၤ. ပတၢ်ဟဲအိၣ်ဖျဲၣ်ထီၣ်အံၤ ကစၢ်ယွၤအိၣ်ဒီးအတၢ်တိာ် လၢပကမ့ၢ်ပှၤလၢအကဲဘျုးလၢဟီၣ်ခိၣ်အဂီၢ်တမံၤမံၤန့ၣ်လီၤ. တၢ်ကီတၢ်ခဲတဖၣ်အံၤ မ့ၢ်တၢ်လၢအဒုးသုးဘူးပသးအါထီၣ်ဆူယွၤအအိၣ်, ဒ်မ့ၣ်အူကဲထီၣ်မၤကဆှီထီၣ်ထူလၢအလုၢ်ဒိၣ်ပှ့ၤဒိၣ်န့ၣ်လီၤ. ဒ်သိးပကဒိၣ်ထီၣ်လၢသူၣ်လၢသး, ဒီးပကရ့အါထီၣ်ဒီးအီၤအဂီၢ်န့ၣ်, ကစၢ်ယွၤဒုးထံၣ်ပှၤဒီးတၢ်ကီတၢ်ခဲတဖၣ်လီၤ. ဘၣ်ဆၣ် ပဘၣ်သ့ၣ်ညါလၢအဝဲတလဲၤသဒၣ်ပှၤနီတဘျီဘၣ်. လၢပတၢ်ကီတၢ်ခဲတဖၣ်အပူၤန့ၣ် ပကဘၣ်မ့ၢ်ပှၤလၢအတီဒီးယွၤ, ဒီးသန့ၤအသးလၢအီၤန့ၣ်လီၤ. ပဘၣ်သ့ၣ်ညါလၢအဝဲအိၣ်ဒီးတၢ်ဆိၣ်ဂ့ၤ လၢလၢပှဲၤပှဲၤလၢအတိာ်ပာ်ဆိဝဲလၢပဂီၢ်န့ၣ်လီၤ. တၢ်ထုကဖၣ်, ပၢ်ယွၤဧၢ, ပမ့မ့ၢ်ပှၤလၢအလုၢ်အပှ့ၤတအိၣ်ဒၣ်လဲာ်, မၤကဆှီပှၤ, ဒီးသူပှၤဒ်တၢ်ဘၣ်နသးတက့ၢ်. လၢခရံာ်အမံၤပဃ့နၤလီၤ. အၤမ့ၣ်. ယွၤကလုၢ်ကထါအဆၢ